Syrian world, are you ready? Ready to blow, okay? One, two, three. You sit here, you sit here. ဘါယွၤလၢသရိာ်ယဲၢ်မုၢ်နၤနီၤ. နမ့ၢ်လဲၤဘါယွၤလၢ အဝဲ Syrian မိၢ်ပၢ်ဟံၣ်န့ၣ် မ့ၢ်ကၠီၤပၤဟ့ၣ်ရူၤဒီး နမၤလီၤတၢ်တီနံၤ ဒီးကါဖးက့ၤဘၣ်ထီၣ်ထီၣ်လီၤလီၤ. အဝဲဟံၣ်ဖိဃီဖိ တၢ်အိၣ်စ့ၢ်ကီး တၢ်အိၣ်ဖှိၣ် အတၢ်ဟ့ၣ်လံာ်ဒၢဖိတဖျၢၣ်လီၤ. ဒီးအဝဲသ့ၣ်လီၤ ဟံၣ်ဖိဃီဖိဒူၣ်ဖိထၢဖိ မ့ၢ်ဘၣ်လဲၤခီဖျိကွၢ်ဆၢၣ်မဲာ် တၢ်မၤကွၢ်ဒ်လဲၣ်ဒ်လဲၣ်ဘၣ်ဆၣ် အဝဲသ့ၣ်တသးဟးဂီၤလၢ တၢ်အိၣ်ဖှိၣ်တၢ်ဖံးတၢ်မၤ တၢ်မၤသကိးတၢ် ဒ်မ့ၢ်မိၢ်ပၢ်သ့ၣ်တဖၣ်အမူအဒါဘၣ်နီၤ. တနံၤအံၤန့ၣ် ပအိၣ်စ့ၢ်ကီးဒီး ဖိသဒါလၢ Syrian မုၢ်ပှဲၤထီၣ်ဝဲ 12 နံၣ် ထံၣ်ဘၣ်အီၤလၢပမဲာ်ညါန့ၣ်လီၤ. အဃိဒီးပဆၢဂ့ၤဆၢဝါအီၤလၢအတၢ်အိၣ်မူအလုၢ်အလၢ်သကဲးပဝးဖျါထီၣ်ဝဲ ဆ့ၣ်နီၤကတိၤတၢ်လၢ ပှၤသူၣ်က့သးပှၢ်သ့ၣ်တဖၣ်အမဲာ်ညါ အိၣ်ဒီးအသူးအသ့ၣ်အလၤကပီၤဒ်ပှၤသးပှၢ်တဂၤအဂီၢ်န့ၣ်လီၤ. အဃိဒီးဖိမုၣ် Syrian မုၢ်လၢချုးနံၣ်ကလီၤ မ့ၢ်ဖျၢၣ်က့ၤ မ့ၢ်ဖျၢၣ်ဆၢက့ၤ 12 ဝီတဝီအံၤန့ၣ် ဒ်ကစၢ်ယ့ၣ်ၡူးခရံာ်တိၢ်လီၤလၢနီၢ်ခိဒီးလၢနီၢ်သး တၢ်ဘၣ်ယွၤအသးဒီးပှၤကညီအသးအသိး ပလီၤဘၣ်လၢ Syrian မုၢ်တၢ်အိၣ်မူ စးထီၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ကစၢ်ကဆိၣ်ဂ့ၤဘၣ်က့ၤအီၤလၢတၢ်လိာ်ခိၣ်လိာ်ကွဲအပူၤ, အိၣ်ဆိးလဲၤက့ၤဖံးမၤ တၢ်ဖံးလိၣ်မၤဒိးပူၤခဲလၢာ်, ယဃုကျဲဟ့ၣ်လီၤအးလီၤကွံာ်အီၤလၢနစုပူၤန့ၣ်လီၤ. ဒ်စီၤပၤစီၤဒၤဝံးဆၢဂ့ၤဆၢဝါအဖိမုၣ်ဖိခွါအသိးန့ၣ်, ပဆၢဂ့ၤဆၢဝါစ့ၢ်ကီးလီၤ. ပဆၢမုၢ်လၢ်လၢမုၢ်တနံၤန့ၣ် အဝဲ ကမ့ၢ်ဖိမုၣ်တဂၤလၢကဲထီၣ်တၢ်သံတၢ်လၤ တၢ်မၤအသိး, မ့ၢ်ပတၢ်ထုကဖၣ်ဆၢဂ့ၤဘၣ်က့ၤအီၤလီၤ. ဆိၣ်ဂ့ၤဘၣ်က့ၤအမိၢ်ပၢ်လၢတၢ်ဖံးတၢ်မၤ တဘျီတခီၣ်ကလီၤပှီၤတဘျီ, ဒီးဖိမုၣ်ဒိၣ် ဒီးဖိခွါဒိၣ်ခံဂၤစ့ၢ်ကီး စးထီၣ်မ့ၢ်ပဆိၣ်ဂ့ၤဘၣ်ဝဲသ့ၣ်လၢ အတၢ်အိၣ်မူအလီၢ်အခဲအံၤတလၢာ်ဒၣ်ဝဲ, ပာ်လီၤက့ၤဟံၣ်ဖိဃီဖိဒူၣ်ဖိထၢဖိအတၢ်လိၣ်သ့ၣ်တဖၣ်ခဲလၢာ် ကစၢ်သးဘိယွၤအစုပူၤ, တၢ်လၢဆိၣ်ဂ့ၤမၤစၢၤက့ၤပှၤတဂ့ၤတက့ၢ်. ဒ်န့ၣ်အသိးလီၤ. ပဃ့ထီၣ် မ့ၢ်ဒၣ်မုၢ်နံၤလီၤဆီ ဒီးမ့ၢ်မုၢ်နံၤသးခု လၢပှၤခရံာ်ဖိခဲလၢာ်အဂီၢ်လီၤ. တမ့ၢ်ထဲပတၢ်အိၣ်ဖှိၣ်အဂီၢ်ဘၣ်. တၢ်အိၣ်ဖှိၣ်ခရံာ် တၢ်အိၣ်ဖှိၣ်ကိးဖုဒဲး, every denomination ကိးဂၤဒဲးန့ၣ် ပှၤသးခုလီၤ. ဘၣ်မနုၤဃိလဲၣ် တနံၤညါအံၤန့ၣ် မ့ၢ်ဒၣ်ဟီၣ်ခိၣ်ဒီဘ့ၣ်ယၤတၢ်အိၣ်ဖှိၣ်အနွံ, ဒီး ပှၤလၢပတကြၢးသးပ့ၤနီၣ်ဘၣ်, အဃိန့ၣ် ပဘၣ် ပဟဲတုၤလၢ ထံကျိခီၣ်လဲၣ်န့ၣ် ပဘၣ်ဆိကမိၣ်တၢ်လဲၢ်ထီၣ်, ပဘၣ်မၤလိတၢ်အါထီၣ်, တၢ်မၤလိန့ၣ် တမ့ၢ်လၢပထီၣ်ကၠိမးပမၤလိတၢ်ဘၣ်. ပှၤလၢပတကြၢးသးပ့ၤနီၣ်ဘၣ် နံၤဒိၣ်နံၤထီလီၤဆီဒ်သိးအံၤန့ၣ်, အဝဲ ပှၤလၢပတကြၢးသးပ့ၤနီၣ်ဘၣ် သုကွၢ်သုကထံၣ်နီၤ Doctor Thompson Cole နီၤ, အဝဲမ့ၢ်ပှၤတဂၤလၢဒုးအိၣ်ထီၣ်ဝဲဒၣ် ဟီၣ်ခိၣ်ဒီဘ့ၣ်ညါတၢ်အိၣ်ဖှိၣ်အနွံ, အဝဲတၢ်တိာ်ပာ်န့ၣ် ဒ်သိးတၢ်အိၣ်ဖှိၣ်တဖုဒီးတဖု ကစဲဘူးလိာ်အသးဒီးပကစၢ်ယ့ၣ်ၡူးခရံာ်န့ၣ်လီၤ. ကစဲဘူးလိာ်သးဒီးကစၢ်ယ့ၣ်ၡူးခရံာ်န့ၣ်လီၤ. အဃိဒီး ခဲခဲအံၤန့ၣ် ပသ့ၣ်ညါဘၣ်လံ, ဟီၣ်ခိၣ်ဒီဘ့ၣ်ညါပှၤအိၣ်ဒီး တၢ်အိၣ်ဖှိၣ်တနံၤညါန့ၣ် ပှၤပာ်လုၢ်ပာ်ပှ့ၤဝဲ, အဃိဒီး တၢ်အိၣ်ဖှိၣ်တဖုဘၣ်တဖု အိၣ်ဒီးအတၢ်သဘျ့အတၢ်ခွဲးတၢ်ယာ်ဒၣ်ဝဲန့ၣ်လီၤ. ဒီး သရၣ်ဒိၣ်တဂၤအံၤန့ၣ် တမ့ၢ်ပှၤ Baptist ဘၣ်, အဝဲမ့ၢ်ဝဲဒၣ်ပှၤ Presbyterian, အဝဲဒီး အဝဲအိၣ်ဒီးတၢ်ပာ်သးလၢအလဲၢ်ဒိၣ်မး, လၢကကၢၤဖှိၣ်က့ၤပှၤခရံာ်ဖိသ့ၣ်တဖၣ်, ဒ်သိးပကအိၣ်ဒီးတၢ်ဃူတၢ်ဖိးလၢ ပကစၢ်ယ့ၣ်ၡူးခရံာ်အပူၤန့ၣ်လီၤ. ယကတဲထဲန့ၣ်လီၤ. အဃိဒီးစးထီၣ်ဖဲ 1936 နံၣ်န့ၣ် တၢ်အိၣ်ဖှိၣ်တဖုဘၣ်တဖု စးထီၣ်မၤဝဲဒၣ် တၢ်အိၣ်ဖှိၣ်အနွံန့ၣ်လီၤ. အဃိဒီး တနံၤညါအံၤတနံၤဖဲပဘါယွၤဝံၤဒီး ပကအိၣ်စ့ၢ်ကီးဒီး တၢ်မၤတၢ်သ့ၣ်နီၣ်ထီၣ်က့ၤ ပကစၢ်ယ့ၣ်ၡူးခရံာ် ခီဖျိတၢ်အိၣ်ဖှိၣ်န့ၣ်လီၤ. တနံၤညါန့ၣ် တၢ်ဂ့ၢ်မိၢ်ပှၢ်မ့ၢ်ဝဲဒၣ် remembrance သ့ၣ်နီၣ်ထီၣ်က့ၤယၤ, လၢယီၢ်ဖိလီၤ, Do this in remembrance of me. မၤတၢ်အံၤလၢတၢ်သ့ၣ်နီၣ်ထီၣ်က့ၤယၤအဂ့ၢ်န့ၣ်တက့ၢ်. Do this. မၤ, မၤတၢ်အံၤလၢတၢ်သ့ၣ်နီၣ်ထီၣ်က့ၤယၤအဂ့ၢ်န့ၣ်တက့ၢ်. လံာ်စီဆှံလၢတၢ်ကစီၣ်အဂီၢ်ခံဆၢလီၤ. လံာ်လူၤကၣ် 22 ဆၢဖိ 19 န့ၣ်, ဒီးဟံးန့ၢ်ကိၣ်, ဒီးစံးထီၣ်ပတြၢၤတၢ်ဘျုးအဖှိၣ်ဒီးဆိၣ်ဘျဲးဝဲ, ဒီးဟ့ၣ်လီၤအပျဲၢ်အဘီၣ်ဒီးစံးဝဲဒၣ်, တၢ်အံၤမ့ၢ်ယနီၢ်ခိလၢဘၣ်တၢ်ဟ့ၣ်လီၤကွံာ်အီၤလၢသုဂီၢ်လီၤ. မၤတၢ်အံၤလၢတၢ်သ့ၣ်နီၣ်ထီၣ်က့ၤယၤအဂ့ၢ်န့ၣ်တက့ၢ်. 1 ကရံၣ်သူး 11:23 စ့ၢ်ကီး မ့ၢ်တၢ်တမံၤဃီလီၤ. Do this in remembrance of me. သ့ၣ်နီၣ်ထီၣ်က့ၤယၤ. ပတၢ်ပတဲလိာ်ကွဲယၤနၤ တဘျီဃီ အဝဲတကီၢ် နထိဖးဝဲဘီဝဲပှၤဒိးသ့ၣ်နီၣ်ထီၣ်က့ၤယၤအံၤလီၤ. တကတဲဒိၣ်သကိးဘျီဘျီမး လၢနမၤတၢ်စ့မ့ၢ်က့ၤသ့ၣ်နီၣ်ထီၣ်က့ၤယၤအံၤ. အဃိန့ၣ် ပမ့ၢ်ဖးဖဲ 1 မိၤၡ့ အဆၢဒိၣ် 40 ဆၢဖိ 23 န့ၣ်, ဖဲန့ၣ်ပကထံၣ်ဘၣ် စီၤပၤ လံာ်စီဆှံ ပှၤကညီလံာ်စီဆှံတဲပှၤလၢစီၤပၤအပှၤဒ့ဒံၣ်ခံဂၤ, မ့မ့ၢ်လၢကိၤလၤဝါလံာ်စီဆှံအံၤန့ၣ် တဲဝဲဒၣ်လၢ two official, ပှၤခံဂၤလၢအမၤတၢ်လၢစီၤပၤအနီၢ်ပူၤခံဂၤ, မ့ၢ်ဝဲဒၣ်ပှၤကူကိၢ်တဂၤ ဒီးပှၤစိာ်လီခီတဂၤန့ၣ်လီၤ. ပမ့ၢ်ဖးဖဲ 1 မိၤၡ့ 40 ဆၢဖိ 23 န့ၣ်, ဒီးပှၤစိာ်လီခီတဂၤန့ၣ် သးပ့ၤနီၣ်ကွံာ်စီၤယိၤသးလီၤ. ဒီးပှၤစိာ်လီခီတဂၤန့ၣ် သးပ့ၤနီၣ်ကွံာ်စီၤယိၤသးလီၤ. တၢ်တဖၣ်တၢ မ့ၢ်နသးပ့ၤနီၣ်နတၢ်အၢၣ်လီၤဒီးယွၤဧါ. မ့ၢ်နသးပ့ၤနီၣ်နတၢ်အၢၣ်လီၤဒီးယွၤဧါ. ဖဲအံၤန့ၣ် လံာ်စီဆှံတဲဘၣ်ပှၤ Pharaoh was angry with his two officials, the chief cupbearer and the chief baker. Chief န့ၣ် ပှၤခိၣ်ဒိၣ်ကတၢၢ်မး, ပှၤစိာ်ကိၢ် ပှၤကူကိၢ်လၢခိၣ်ဒိၣ်ကတၢၢ်တဂၤ ဒီးပှၤစိာ်လီခီလၢအဒိၣ်ကတၢၢ်, ပှၤခံဂၤန့ၣ် မၤကမၣ်ဘၣ်ဖၤရိၤဒ်လဲၣ် လံာ်စီဆှံတတဲဘၣ်ပှၤ ဒီးဘၣ်တၢ်ပာ်လၢဃိာ်ပူၤ, အဝဲသ့ၣ်လဲၤထံၣ်လိာ်သးလၢ တၢ်ဒုးဃာ်ဟံၣ်မး, ပှၤကိးလၢအမုာ်မး, လဲၤထံၣ်လိာ်လၢတၢ်ဒုးဃာ်ဟံၣ်ဒီး ပှၤခံဂၤန့ၣ်မံမီၢ်တၢ်, ခံဂၤန့ၣ်မံမီၢ်တၢ်ဒီး တဲလီၤတၢ်မံမီၢ်တဂၤဘၣ်တဂၤ, ဖဲန့ၣ်န့ၣ် စီၤယိၤသးဖိတဲဘၣ်အီၤ, ဖးတၢ်သ့အိၣ်ဒီးယွၤတမ့ၢ်ဘၣ်. စီၤယိၤသးဖိဖးန့ၢ်အတၢ်မံမီၢ် တဲပၠးအတၢ်မံမီၢ်တခါဘၣ်တခါ, ဒ်အံၤဒ်နုၤဒ်နုၤဒီး တၢ်တဲထွဲအီၤ, အန့ၣ်ဒီးတုၤနဘၣ်တၢ်ဂ့ၤဒီး သ့ၣ်နီၣ်ထီၣ်က့ၤယၤ. အီၤဒၣ်နအိၣ်လၢထီပူၤနအိၣ်ကမုာ်မးလဲၣ်, သ့ၣ်နီၣ်ထီၣ်က့ၤယၤ, ဒီးမၤယၤလၢတၢ်ဘျုးတၢ်ဖှိၣ်, ဒီးစံးဘၣ်ဖၤရိၤလၢယဂ့ၢ်ယကျိၤ, ဝံသးစူၤတဲဘၣ်န့ၢ်ဖၤရိၤလၢ ယၤအံၤန့ၣ်ပှၤသ့တဂၤအံၤမး, ယဖးတၢ်မံမီၢ်သ့, ယမၤကြၢးပှၤကညီသ့, ယမၤတၢ်ဒိၣ်မူသ့, ဒီးဒုးဟးထီၣ်ယၤလၢဟံၣ်တဖျၢၣ်အံၤအပူၤတက့ၢ်. စီၤယိၤသးဖိပမ့ၢ်ဖးအဂ့ၢ်န့ၣ် လီၤသးကညီၤဒိၣ်မး, ပှၤသးအိၣ် 17 နံၣ် ဘၣ်တၢ်ဆါလီၤကွံာ်လၢကုၢ်အလီၢ်လီၤ. အဝဲဘၣ်လဲၤခီဖျိတၢ်နးတၢ်ဖှီၣ်ဘၣ်အိၣ်လၢဃိာ်ပူၤ, လံာ်စီဆှံတဲဘၣ်ပှၤ, တုၤမ့ၢ်လၢ နၣ်ရံၣ်တၢ်ဆၢကတီၢ်ဘၣ်ဒီး ပှၤစိာ်လီခီတဂၤန့ၣ် ဘၣ်တၢ်ကိးထီၣ်အီၤလီၤ. ဒီးစီၤပၤကံၢ်ပၤက့ၤအီၤလၢအလီၢ်, ဒီးအဝဲန့ၢ်ဘၣ်က့ၤအလီၢ်, အဝဲန့ၢ်ဘၣ်က့ၤအယၤဒူ, တုၤလၢအဝဲန့ၢ်ဘၣ်က့ၤယၤဒူလီၤသွါ, အဝဲသးပ့ၤနီၣ်က့ၤ အဝဲဒၣ်ပှၤဃိာ်ဖိသကိးဒီး ပှၤလၢလီၤဘၣ်ထီၣ်ဒီးတပူၤဃီလၢပကတဲနီၤ စီၤယိၤသးဖိ, he totally forgot, တသ့ၣ်နီၣ်ထီၣ်ဝဲလၢၤဘၣ်. စီၤယိၤသးဖိအတၢ်မၤဂ့ၤလၢဖီခိၣ်န့ၣ် အဝဲသးပ့ၤနီၣ်ကွံာ်ဝဲလီၤ. ပမ့ၢ်ဖးဒၣ်လၢလံာ်မိၤၡ့ 41 ဆၢဖိ 9 န့ၣ်, ဒီးဖဲန့ၣ်န့ၣ် ပကထံၣ်ဘၣ်လၢ စီၤပၤဖၤရိၤ, when two full years had passed, 2 နံၣ်ပူၤကွံာ်အလီၢ်ခံဒီး, 2 နံၣ်ဧါလီၤ. နအိၣ်လၢထီၣ်ပူၤ 2 နံၣ် နဆိကမိၣ်ဖးယံာ်, ထဲနကွၢ် calendar န့ၣ်လီၤ. ဖဲန့ၣ်စီၤပၤဖၤရိၤန့ၣ် အိၣ်ဒီးတၢ်မံမီၢ်, ဖဲအဝဲဆၢထၢၣ်လၢထံကျိမိၢ်ပှၢ်, ပှၤကညီတဲဝဲထံကျိမိၢ်ပှၢ်, မ့မ့ၢ်ကိၤလၤဝါန့ၣ် တဲဒၣ်လၢ Nile River, Nile is the longest river, မ့ၢ်ထံကျိလၢအထီကတၢၢ်လီၢ်ခိၣ်ချၢဒီတဘ့ၣ်ညါ, ယဖးကွၢ်အဂ့ၢ်အကျိၤန့ၣ် ဝဲစးထီၣ်ရၤလီၤ ယွၤလီၤဝဲဒၣ်လၢ Africa လီၤတဆီတဆီ လဲၤခီဖျိထံကီၢ်ဘျီဘ့ၣ်ညါထီကတၢၢ်, ဒီးမံမီၢ်ဒၣ်ထံၣ်ဝဲဒၣ်ကျီၢ်အဘီၣ်နွံဒုဒီးကျီၢ်အဃဲၤနွံဒုန့ၣ်လီၤ. အဃိဒီး တုၤမ့ၢ်စီၤပၤအံၤ မံပၢၢ်ထီၣ်ဒီးအသူၣ်ကိၢ်သးဂီၤခီဖျိတၢ်မံမီၢ်, ဒီးဖဲန့ၣ် ကိးဖှိၣ်ဝဲဒၣ် ပဝဲဒၣ်ပသ့ၣ်ညါလၢမူကံမၤယၤ, ပပာ်ကူၣ်တၢ်သ့ ဒွးတၢ်သ့, မတဂၤမးဒွးတဘၣ်ဖးတသ့ဘၣ်. ဖဲဖဲန့ၣ်န့ၣ် ပှၤစိာ်လီခီတဂၤအံၤန့ၣ် တဲဝဲဒၣ်ဖဲ 41 ဆၢဖိ 9 န့ၣ်, ဒီးပှၤကွၢ်တၢ်အီၣ်ဖးဒိၣ်တဂၤန့ၣ် ကတိၤထီၣ်တၢ်ဒီးဖၤရိၤဒီးစံးဝဲဒၣ်, တၢ်လၢမုၢ်မဆါတနံၤအံၤ ယသ့ၣ်နီၣ်ထီၣ်က့ၤယတၢ်ဒဲးဘးလီၤ. ညီနုၢ်ပတဲအီၤ တၢ်ဒဲးဘး, သးပ့ၤနီၣ်ယၤအၢကၢၢ်, ပတဲတၢ်နီၤ, ဘၣ်လၢအဝဲတမၤလၢပှဲၤတၢ်အၢၣ်လီၤဘၣ်, ဝဲသးပ့ၤနီၣ် အဝဲစီၤယိၤသး, အဃိဒီး တၢ်လၢမုၢ်မဆါတနံၤအံၤ ယသ့ၣ်နီၣ်ထီၣ်က့ၤယတၢ်ဒဲးဘးလီၤ. ဒီးတၢ်မၤအသးလၢခံနံၣ်အမုၢ်နံၤတဖၣ်ကတၢၢ်န့ၣ်, ဖၤရိၤမံမီၢ်တၢ်, ဒီးကွၢ်ကွၢ်, ဆၢထၢၣ်ဝဲလၢထံမိၢ်ပှၢ်အနံၤလီၤ. Today I am reminded of my shortcoming. ကဝၤတဲလီၤဝဲဒ်န့ၣ်, အဃိဒီး လၢခံကတၢၢ်န့ၣ် တဲဘၣ်ဖၤရိၤလၢ ပှၤဧ့ၤဘြံၤဖိတဂၤ လၢသးအိၣ်ဘၣ်သကိး ဃိာ်ပူၤဒီးန့ၣ် အဝဲမ့ၢ်ပှၤတဂၤလၢအဖးတၢ်မံမီၢ်သ့လီၤ. Take it out. လဲၤဟံးန့ၢ်ပှၤတဂၤန့ၣ်, ဘၣ်သးသ့ၣ်ညါတၢ်မံမီၢ်ဝဲအခီပညီလီၤ. ဒီပုၢ်ဝဲၢ်, တၢ်နီၤဖးတၢ မ့ၢ်နသးပ့ၤနီၣ်နတၢ်အၢၣ်လီၤဒီးယွၤဧါ, မ့ၢ်တၢ်ဒုးသ့ၣ်နီၣ်လီၤပသးလီၤ. ကီၤလၤဝါလံာ်စီဆှံတဲဝဲဒၣ် Our promise is to contribute to God. ပတၢ်အၢၣ်လီၤအီလီၤဒ်ပမ့ၢ်ပှၤကဲထီၣ်ခရံာ်ဖိတဂၤအသိးန့ၣ်, မ့ၢ်ဒၣ်ဒ်သိး ပက commit to serve, ပကမၤတၢ်ဃ့တၢ်ပှၤတၢ်မၤ, သးလၢအဲၣ်ဒိးမၤတၢ်ဃ့တၢ်ပှၤကဘၣ်အိၣ်ယံၤမး, တဘျီဃီတၢ်လၢလၢအိၣ်ဒီးပှၤ ယတဲထီဘိလီၤ, လၢသရိာ်ပူၤ ပမၤတၢ်တနူၢ်မုာ်မုာ်မ့ၢ်တသ့, ပသ့ဃီၤလီၤခီသ့, ပဒိထံချီ, သ့လီၤန့ၣ်ယၤ commitment to serve the divine. အဝဲအံၤန့ၣ်မ့ၢ်ဒၣ်ပတၢ်ဟ့ၣ်လီၤအးလီၤပသးလၢ ပကမၤတၢ်ခ့တၢ်ပှၤတၢ်မၤ, ခီဖျိ action, action ပတၢ်ဟူးတၢ်ဂဲၤန့ၣ်, ပှၤမ့ၢ်ဒိတၢ်ဂီၤ ပှၤမၤကျဲ action, ပဘၣ် action ယံၤမး ပကဲထီၣ်ပှၤခရံာ်ဖိနီၤ, ပအိၣ်သူၣ်ဝံၤစုသူၣ်ဝံၤခီ devotion, ပာ်စီဆှံပသး offering လုၢ်ထီၣ်သး, အဝဲအံၤန့ၣ် မ့ၢ်ဒၣ်ပနီၢ်သးအတၢ်ဖံးတၢ်မၤလၢ ပကမၤလၤကပီၤကစၢ်ယွၤအဂီၢ်န့ၣ်လီၤ. မ့ၢ်နသးပ့ၤနီၣ်, မ့ၢ်နသးပ့ၤနီၣ်နတၢ်အၢၣ်လီၤဒီးယွၤဧါ, ခံ, မ့ၢ်နသးပ့ၤနီၣ်ကစၢ်ယွၤအတၢ်ဃ့နၤဧါ. ကစၢ်ယွၤဃ့ပှၤ, တမ့ၢ်လၢကစၢ်ယွၤတဃ့ပှၤဘၣ်, ကစၢ်ယွၤဃ့ပှၤ. 5 မိၤၡ့ ဆၢဒိၣ် 8 ဆၢဖိ 1 တုၤလၢ 5 န့ၣ် ယလံာ်မ့ၢ်ပပှံစဲးလီၤ. နာ်က့ဒီးယကဖးန့ၢ်သုတလၢကတၢၢ်လီၤ. ကနၣ်လီၤ. ကယဲၢ်တၢ်မၤလိာ်လၢယမၤလိာ်နၤလၢမုၢ်မဆါတနံၤအံၤ, သုဘၣ်တိၢ်န့ၢ်ဒီး မၤဒ်သိးသုကမူဒီးအါထီၣ်, ဒီးလဲၤနုာ်ဒီးမၤန့ၢ်ထံဧိၤကီၢ်ဧိၤလၢ ယွၤဆိၣ်တၢ်ဒီးသုပၢ်တဖၣ်လၢအဂ့ၢ်လီၤ. ဒီးနဘၣ်သ့ၣ်နီၣ်ထီၣ်က့ၤကျဲဒီဘိညါ လၢယွၤနကစၢ်ဒုးလဲၤနၤအနံၣ် 40 အံၤ, လၢပှၢ်မုၢ်ကနၢဒ်သိးဒီးအကဒုးဆီၣ်လီၤနသး, ဒ်သိးကမၤကွၢ်နၤ, နကတိၢ်န့ၢ်အတၢ်မၤလိာ် နတတိၢ်ဘၣ်လဲၣ်န့ၣ်, ဒ်သိးကသ့ၣ်ညါတၢ်အိၣ်လၢနသးကံၢ်ပူၤလီၤ. ဒီးဒုးဆီၣ်လီၤနသး, ဒီးဒုးသၣ်ဝံၤနသး, ဒီးဒုးအီၣ်နၤလၢမၤနၤ, လၢနတသ့ၣ်ညါဘၣ်အီၤဒီးနပၢ်တဖၣ်တသ့ၣ်ညါဘၣ်အီၤ, ဒ်သိးအကဘိးဘၣ်သ့ၣ်ညါလၢပှၤကညီမူဝဲထဲလၢကိၣ်တမ့ၢ်ဘၣ်. မ့ၢ်လၢဖဲဒၣ်တၢ်လၢအထီၣ်ပျဲလၢယွၤအထးခိၣ်တမံၤလၢ်လၢ်သတးဒီး, ပှၤကညီကမူဝဲလီၤ. နကူနသိးတလီၢ်လံၤဘၣ်လၢနလိၤဘၣ်, ဒီးနခီၣ်တညိးထီၣ်ဘၣ်လၢအနံၣ် 40 အတီၢ်ပူၤဘၣ်. နဘၣ်သ့ၣ်ညါလၢနသးကံၢ်ပူၤလၢ ဒ်ပှၤသိၣ်ခီၣ်ဖိခွါအသိးန့ၣ်, ယွၤသိၣ်ခီၣ်နၤဒ်န့ၣ်အသိးလီၤ. ဒီးနဘၣ်တိၢ်န့ၢ်ယွၤနကစၢ်တၢ်မၤလိာ်တဖၣ် ဒ်သိးနကပိာ်အကျဲတဖၣ်, ဒီးပျံၤအီၤလီၤ. ပပာ်ထဲအံၤဒုး ပကနၣ်သ့ အနံၣ် 40 အတီၢ်ပူၤ ကစၢ်ယွၤဆှၢပှၤအံၣ်စရ့လးဖိ, ကူသိးတယာ်ဘၣ်. အခဲခဲအံၤ ပမ့ၢ်တဲမး, ယအိၣ်လၢတၢ်ဖီခိၣ်ဒီး ယတဲတၢ်ကတိၤလီၤရၢတမ့ၢ်, ပဟးဒီးအဒိပဖျီၣ်ခံခံပူၤ မ့ၢ်ယၤဒ်ပကမဲၡးအံၤနီၤ. ခဲအံၤန့ၣ် ပကူဘၣ်သိးဘၣ်, ပခီၣ်ဖံးအီၤဒီးတညးထူၣ်ကျိ ပဘၣ်ဆးတၢ်တအိၣ်ဘၣ်. နလဲၤကွၢ်လၢပှၤဟံၣ်န့ၣ် ပှၤဟံၣ်တဘျီခီၣ်ဖံးအိၣ်ခိၣ်လၢ 20, 30. ကစၢ်ယွၤတၢ်ဆိၣ်ဂ့ၤ လုၢ်ဘၢကွံာ်ပှၤလီၤ. ဘၣ်ဆၣ်ဒီး ပဘၣ်တိၢ်န့ၢ်အတၢ်မၤလိာ်လီၤ. ပမ့ၢ်တတိၢ်န့ၢ်အတၢ်မၤလိာ်ဘၣ်န့ၣ် next နီၤ, လံာ် 5 မိၤၡ့ 18 ဆၢဖိ 5 တဲကဒီးပှၤ, ဒီးယမ့ၢ်တၢ်စံၣ်ညီၣ်ဘၣ်ဃးဒီး ပှၤလုၢ်တၢ်အဒိၣ်လၢကန့ၢ်ဘၣ်လၢပှၤဂီၢ်မုၢ်, ဒီးလၢပှၤလၢအလုၢ်တၢ်လုၢ်ဂီၤချံမ့ၢ်ဂ့ၤ, သိမဲာ်တဲးလဲးမ့ၢ်ဂ့ၤ, ဘၣ်ဟ့ၣ်ပှၤလုၢ်တၢ်အဒိၣ်လၢအဖံးဘၣ်ခိၣ်, ဒီးအဘိးခံခီဒီးအကဖုလီၤ. တၢ်အဆိဘၣ်ဃးဒီးနဘူအဟုဧိၤ နစပံးတံ, ဒီးနသိဒီးသိအဆူၣ်လၢနတံၤဆိန့ၣ်, နဘၣ်ဟ့ၣ်လီၤအီၤလီၤ. အဂ့ၢ်ဒ်အံၤ, ယွၤန့ၣ်ကစၢ်ဃုထၢလံအီၤလၢနဒူၣ်နကျါခဲလၢာ်, နဒူၣ်ခဲလၢာ်အကျါ, ဒ်သိးအကဆၢထၢၣ်မၤတၢ်လၢယွၤအမံၤ, အဝဲဒၣ်ဒီးဖိခွါကိးမုၢ်နံၤမုၢ်နၤန့ၣ်လီၤ. အဃိဒီး တၢ်လၢကစၢ်ယွၤမၤလိာ်ပှၤ, ပဘၣ်မၤလီၤ. ဆံဆဲပူတပူ ပကတဲအဂ့ၢ် အသနၢၣ်ဖိတသနၢၣ်ဖိ, ပှၤအံၣ်စရ့လးဖိန့ၣ် အဝဲသ့ၣ်ဘူၣ်ဝဲဒၣ်ဂီၤဖံးမဲာ်တဲးလဲး, ဒီးတၢ်လၢအမ့ၢ်ဒိးသံလီၤအီၣ်ဝဲတဘျီတဘျီမ့ၢ်ဂ့ၤန့ၣ်, ဒုးအီၣ်ဝဲဒၣ်ပှၤလုၢ်တၢ်အဒိၣ် ကဘၣ်ဒုးအီၣ်ဝဲဒၣ်, တၢ်သိၣ်တၢ်သီအိၣ်ကဘၣ်ဒုးအီၣ်ဝဲ, ဒီးအဝဲသ့ၣ်မ့ၢ်တံၤဆိ မ့ၢ်တံၤအသိဆူၣ်န့ၣ် တပူၤန့ၣ်ဘၣ်ဟ့ၣ်ပှၤလုၢ်တၢ်အဒိၣ်, ဒီးဒ်သိးပှၤလုၢ်တၢ်အဒိၣ်န့ၣ် ကမၤဘၣ်ကစၢ်ယွၤအတၢ်မၤ full time လၢဆၢလၢာ်ကတီၢ်န့ၣ်လီၤ. အဃိဒီးလၢပဂီၢ်ပူၤ သရၣ်ဒိၣ်မ့ၢ်ပာ်စုတဂၤဂၤ, ပှၤသံကွၢ်အံၤမး, မ့ၢ်သုကဒုးမၤသုသရၣ်အတၢ်ဒံးဧါ, ပှၤသံကွၢ်ကဆီဒီလီၤမး. အဃိဒီးဒ်န့ၣ်အသိးလီၤ, ပအိၣ်ဒီးပမူပဒါဖးဒိၣ် လၢပှၤလ့ၤဝံဖိ ကမၤဘၣ်ကစၢ်ယွၤအတၢ်မၤန့ၣ်လီၤ. အဃိဒီး ပဟ့ၣ်တၢ်ဆံဆဲပူန့ၣ် ပကဖှီၣ်လီၤဧါ. ပဟ့ၣ်က့ၤတၢ်လၢကစၢ်ယွၤဃ့ပှၤအံၤန့ၣ် မ့ၢ်ပတၢ်ကစှၤလီၤဧါ. တၢ်အုၣ်သးပကွၢ်ကဒီးဆူညါတ page နီၤ, လံာ်ဧ့ၤဘြံၤအဆၢဒိၣ် 7 အဆၢဖိ 9 န့ၣ်, ပမ့ၢ်ဖးန့ၣ်ဖဲန့ၣ်န့ၣ်, ဒီးမ့ၢ်ဒ်ပစံးတၢ်အသိး, စီၤလ့ၤဝံလၢအဒိးန့ၢ်တၢ်ဆံဆဲပူတပူန့ၣ်, ဟ့ၣ်တၢ်ဆံဆဲပူတပူလၢစီၤအၤဘြၤဟၣ်အပူၤလီၤ. စီၤစံးတကဲဖးတၢ်တပၢၢ်ဘၣ်, ဖးကဒီးလီၤ. ဒီးမ့ၢ်ဒ်ပစံးတၢ်အသိး, စီၤလ့ၤဝံလၢအဒိးန့ၢ်တၢ်ဆံဆဲပူတပူန့ၣ်, ဟ့ၣ်တၢ်ဆံဆဲပူတပူလၢစီၤအၤဘြၤဟၣ်အပူၤလီၤ. စီၤအၤဘြၤဟၣ်မၤတီကလုၢ်ဒီးကစၢ်ယွၤလီၤ. ဖဲအဝဲမၤနၢၤဒုၣ်ဒါဝံၤအလီၢ်ခံ ဝဲဟဲက့ၤန့ၣ်, အဝဲမၤလၤကပီၤဒီး ဟ့ၣ်ဝဲဒၣ်ပှၤလုၢ်တၢ်အဒိၣ်စီၤမၤလကံစဒ့းလၢ ဆံဆဲပူတပူလီၤ. ဖဲအံၤန့ၣ် စီၤအၤဘြၤဟၣ် ဖိခွါ စီၤအံၤစဲး, စီၤအံၤစဲးဖိခွါ စီၤယၤကိာ်, သၢဆီလံနီၤ, တဆီ, ခံဆီ, သၢဆီ, ဒီးစီၤယၤကိာ်ဖိခွါသၢဂၤတဂၤန့ၣ် စီၤယိၤၡူတမ့ၢ်ဘၣ်, စီၤလ့ၤဝံလီၤ. ခီဖျိလၢအဖုဖးဒိၣ်ဟ့ၣ်တၢ်ဆံဆဲပူအံၤန့ၣ် အဝဲဘၣ်ဆိၣ်ဂ့ၤဂၤလၢန့ၣ်လံ. အဃိဒီး ပမ့ၢ်အဲၣ်ဒိးလၢပဖိပလံၤဘၣ်ဆိၣ်ဂ့ၤန့ၣ် မၤကွၢ်ကစၢ်ယွၤ, မၤကွၢ်ကစၢ်ယွၤ, အဝဲန့ၣ်ဒ်သိးစီၤတၢ်မ့ၢ်တၢ်တီအုၣ်အသးလီၤ, လွံၢ်စိၤလွံၢ်စိၤ, ကစၢ်ယွၤဆိၣ်ဂ့ၤပှၤလွံၢ်စိၤ. အဃိဒီးခံမိၤၡ့ 34 ဆၢဖိ 7 န့ၣ်, ဟံးဃာ်တၢ်ဘျုးတၢ်ဖှိၣ်လၢပှၤကထိတဖၣ်အဂီၢ်, ပျၢ်တၢ်အၢတၢ်သီဒီးတၢ်သရူးတၢ်ကမၣ်ဒီးတၢ်ဒဲးတူၢ်ဒဲးဘးလီၤ. ဒီးတကွၢ်ကပၤတၢ်ဒဲးဘးလ့ၤတက့ၤဘၣ်. လီၤပျံၤယဲနီၤ, ဒုးအိၣ်သကိးပၢ်တဖၣ်အတၢ်ဒဲးဘးလၢဖိအလိၤ, ဒီးလၢအဖိတဖၣ်အဖိအလိၤတုၤလီၤလၢသၢစိၤတစိၤဒီးလၢလွံၢ်စိၤတစိၤလီၤ. ပမ့ၢ်တဒိကနၣ်ကစၢ်ယွၤကလုၢ်ကထါဘၣ်, တမ့ၢ်ယတဲပျံၤသုဘၣ်. အဃိဒီး တၢ်ဒဲးဘးန့ၣ် မ့ၢ်ဘၣ်ပှၤန့ၣ်လီၤလၢပဖိစိၤ, လံၤစိၤ, လိၤစိၤ, လၤစိၤ, ပှၤလွံၢ်စိၤညါ, လံာ်စီဆှံတၢ်မ့ၢ်တၢ်တီတဲဘၣ်ပှၤန့ၣ်လီၤ. Next page. မးသဲအဆၢဒိၣ် 6 ဆၢဖိ 19, သုတပာ်ဖှိၣ်သုတၢ်လုၢ်ဒိၣ်ပှ့ၤဒိၣ်လၢဟီၣ်ခိၣ်ချၢဖဲအလီၢ်လၢတၢ်ဃၢ်, ဒီးတၢ်ထီၣ်အ့ၣ်မၤဟးဂီၤတၢ်, ဖဲတၢ်ဘျၣ်ဘၢၣ်ဖျိတၢ်, ဒီးဟုၣ်န့ၢ်တၢ်န့ၣ်တဂ့ၤ. မ့မ့ၢ်ပာ်ဖှိၣ်သုတၢ်လုၢ်ဒိၣ်ပှ့ၤဒိၣ်လၢမူခိၣ်, ဖဲတၢ်ဃၢ်မ့ၢ်ဂ့ၤ, တၢ်ထီၣ်အ့ၣ်မ့ၢ်ဂ့ၤ, တမၤဟးဂီၤဘၣ်တၢ်ဘၣ်, ဒီးဖဲတၢ်ဘျၣ်တဘၢၣ်ဖျိဘၣ်, ဒီးတဟုၣ်ဘၣ်တၢ်န့ၣ်တဂ့ၤ. အဂ့ၢ်ဒ်အံၤ, ဖဲသုတၢ်လုၢ်ဒိၣ်ပှ့ၤဒိၣ်အလီၢ်, ဖဲသုတၢ်လုၢ်ဒိၣ်ပှ့ၤဒိၣ်အိၣ်ဝဲအလီၢ်န့ၣ်, သုသးကအိၣ်ဝဲဖဲန့ၣ်လီၤ. ပ save money ပဘၣ် save ယဲလၢမူခိၣ်ဘီမုၢ်နီၤ, ပအိၣ်ဒီး ယဲယသူ Chase, PNC Bank, ပှၤတနီၤသူ Chase, Bank of America, ခဲအံၤန့ၣ် ပတဲဒၣ်ဘၣ်ဃးလၢ Bank of the Heaven, ပအိၣ်ဒီး ပဘၣ်ကွၢ်ဒဲးလီၤ. ပှၤလၢဘၣ်လီၤအခိၣ်မ့ၢ်ဒိၣ်ဂၤ ဘၣ်ဆၣ်ဒီး သုဘၣ်အိၣ်လၢမူခိၣ်မး ပ bank အိၣ်ကိးဂၤဒဲးလီၤ. လံာ်စီဆှံကစၢ်ကလုၢ်ကထါတဲဘၣ်ပှၤဘၣ်ပာ်ဖှိၣ်စ့ၢ်ကီးတၢ်လုၢ်ဒိၣ်ပှ့ၤဒိၣ် လၢမူခိၣ်လီၤ. Giving, giving ပဘၣ်ဟ့ၣ်တၢ်လီၤ. ပမ့ၢ်တဟ့ၣ်တၢ်ပှၤလၢမူခိၣ်ဘၣ်မနုၤန့ၣ် ပပဲတအိၣ်ဘၣ်. Next, ဘၣ်ဆၣ်ဒီး တဘျီတခီၣ်န့ၣ် ပဆိကမိၣ်လၢ ပဟ့ၣ်တၢ်အဃိဒီးပတၢ်ကလီၤစှၤ. ဝံဃကဲ ဆၢဒိၣ် 5 ဆၢဖိ 1, ဝံဃကဲ ဆၢဒိၣ် 1 ဆၢဖိ 5 ဒီး 6 တဲဝဲဒၣ်ဒ်အံၤ, သူဖံးတၢ်အါအါ, ဒီးဟဲစိာ်လုာ်တၢ်အစှၤ, သုအီၣ်တၢ်ဒီးတအီၣ်ကူအီပှဲၤဘၣ်, သုအီၣ်တၢ်ဒီးတဘျဲးအီဘၣ်, သုဒုးကူဒုးသိးသုသးဒီး ပှၤတလၢၤဘၣ်လၢသုကျါနီတဂၤဘၣ်. ဒီးပှၤလၢအဒိးလဲအသးဒီးန့ၢ်အဘူးအလဲန့ၣ်, ဒၢနုာ်အဘူးအလဲန့ၣ်လၢထၢၣ်ထူၣ်ဖျိအပူၤလီၤ. ပှၤတနီၤနီၤမၤတၢ်န့ၣ် 20 30 အီၣ်တလၢာ်ဘၣ် တဲဝဲဒၣ်, လီၤဘ့တတိၤဘၣ်. ပမ့ၢ်တမၤတီပကလုၢ်ဘၣ်န့ၣ် ပကကဲထီၣ်ဒ်ပှၤတဂၤအံၤလီၤ. ဖှံတၢ်အါကိးလဲလိာ်ဃုနံၤဃုသီ, relax ဘၣ်တကျဲၤဘၣ်. မၤလဲၤလိာ်နာ်က့တၢ်ဟဲနုာ်အီၣ်တလၢာ်ဘၣ်. လီၤဂာ်ဒ်ကျိၣ်ဖိစ့ဖိလၢပမၤန့ၢ်န့ၣ် ပထၢနုာ်အီၤလၢ ထၢၣ်လၢအခံထူၣ်ဖျိ, သွါလံ, ထၢၣ်ထူၣ်ခံဖျိလီၤနမၤသ့လဲၣ်, ဖၢနုာ်လီၤတဲာ် ဖၢနုာ်လီၤတဲာ်, အဃိဒီး ပဘၣ်မၤတီပကလုၢ်ဒီးကစၢ်ယွၤလီၤ. 2 ကရံၣ်သူး ဆၢဒိၣ် 2 ဆၢဖိ 7 တဲဘၣ်ကဒီးပှၤ, တၢ်ဝဲန့ၣ် တမ့ၢ်လၢတၢ်မၢဆူၣ်ဘၣ်. ပှၤတဂၤဒီးတဂၤဒ်အတိၤဝဲဒၣ်သးကံၢ်အပူၤအသိးန့ၣ်, တမ့ၢ်ဘၣ်လၢတၢ်သးအုးဒီးတၢ်မၢဆူၣ်ဘၣ်, ဒီးမ်အဟ့ၣ်တၢ်ကိးဂၤဒဲးတက့ၢ်. တၢ်လၢတၢ်ဟ့ၣ်န့ၣ် နသူၣ်မ့ၢ်တအိၣ်သးအိၣ်ဟ့ၣ်တဂ့ၤ, တဘၣ်ဆိၣ်ဂ့ၤဘၣ်. လံာ်စီဆှံတဲဘၣ်ပှၤဒ်အံၤ, ပဘၣ်ဟ့ၣ်တၢ်လၢတၢ်သူၣ်ခုသးခု တၢ်သူၣ်အ့ၣ်တဲာ်သးအ့ၣ်တဲာ်, ဒီးပကမ့ၢ်ပှၤလၢအဘၣ်ဆိၣ်ဂ့ၤလီၤ. Next, အဃိဒီး ပှၤတနီၤနီၤ, တၢ်အိၣ်ဖှိၣ်တနီၤနီၤန့ၣ် တၢ်မူထီၣ်ဂဲၤထီၣ်တအိၣ်, တဲဝဲဒၣ်, မ့ၢ်လၢတပာ်တၢ်ဆံဆဲပူၤဒီးတအဲၣ်ဟ့ၣ်မၤဘူၣ်မၤတီၢ်အဃိလီၤ. ဒီပုၢ်ဝဲၢ်သးဘိခဲလၢာ်သ့ၣ်သုဧၢ, တၢ်ကတိၤ ပှၤကွဲးတၢ်ဟံးန့ၣ်လၢ ပှၤကွဲးတၢ်ဆံဆဲပူၤအကျါ အတၢ်ကတိၤကျၢၢ်ထံတဲဝဲဒၣ်ဒ်အံၤ, နမ့ၢ်တသးအိၣ်ဟ့ၣ်ဆၢက့ၤကစၢ်ယွၤဘၣ်န့ၣ် နကဘၣ်ဟ့ၣ်မုၣ်ကီၤလံၢ်လီၤ. ဟ့ၣ်ကစၢ်ယွၤသးဧါ, မ့ၢ်ဧါ. ကနၣ်ဒီး နမ့ၢ်တသးအိၣ်ဟ့ၣ်ဆၢက့ၤကစၢ်ယွၤဘၣ်န့ၣ် နကဘၣ်ဟ့ၣ်မုၣ်ကီၤလံၢ်လီၤ. အဃိဒီးတဘၣ်သးပ့ၤနီၣ်ကစၢ်ယွၤအတၢ်ဃ့နၤတဂ့ၤ. သၢဘီတဘီ, မ့ၢ်နသးပ့ၤနီၣ်ကစၢ်ခရံာ်အတၢ်တူၢ်သံအသးလၢနဂီၢ်ဧါ. မ့ၢ်နသးပ့ၤနီၣ်ကစၢ်ခရံာ်အတၢ်တူၢ်သံအသးလၢနဂီၢ်ဧါ. တနွံညါအံၤန့ၣ် တနံၤညါအံၤမး, ဟီၣ်ခိၣ်ဒီတဘ့ၣ်ညါပှၤသူၣ်ခုသးခု, ပှၤပာ်တီၢ်ဝဲတၢ်ဖံးတၢ်မၤ, ဒီးပှၤဟဲဟံးန့ၢ်ပူၤစီဆှံ. အဃိဒီး ခဲမါန့ၣ် လၢသ့ၣ်စဲးအံၤတၢ်အိၣ်ဖှိၣ်စ့ၢ်ကီး အဝဲသ့ၣ်ကအီၣ်ဘူၣ်, အဃိဒီးကမ့ၢ်ဝဲဒၣ်တၢ်စံၣ်တဲၤတဲလီၤတဟံၣ်ဃီ, သုကနၣ်မ့ၢ်တဘျီလဲၣ် ပှၤအံၤကံဝဲ သုကနၣ်လၢဘီနၤ, ဘၣ်မနုၤဃိလဲၣ်န့ၣ် တၢ်အိၣ်ဖှိၣ်တနီၤနီၤန့ၣ် မ့ၢ်ဘၣ်ဃးဒီးတၢ်မၤဘူၣ်မၤတီၢ်န့ၣ် အသရၣ်တဲတဘူၣ်ဘၣ်. အသရၣ်တဲတဘူၣ်အဃိဒီး ဘၣ်ကွဲးန့ၢ်သရၣ်လၢထံယံၤကီၢ်ယံၤ ထံဂုၤကီၢ်ဂၤ, ဒီးတၢ်အိၣ်ဖှိၣ်လၢအဂၤ ဘၣ်ဟဲတဲတၢ်မၤဘူၣ်လၢသရိာ်, ယတပာ်သးယဲ, ပဖိပလံၤန့ၣ် မ့ၢ်ဒိၣ်တုာ်ခိၣ်ပှဲၤဒိၣ် ပှၤဟဲတဲပှၤဝဲလဲၣ်. သရၣ်ဟီသရၣ် ပကစၢ်ကနၣ်မုာ်ထီၣ်, ပသရၣ်သိၣ်လိပှၤဒ်အံၤဒ်နုၤဒီး သးစီဆှံမ့ၢ်ထီၣ်ဘၣ်ပသး ပကမၤကွၢ်တဘီသၢ. အဃိဒီးလၢတၢ်နီၤဖးသၢဘီတဘီတဲဝဲ, မ့ၢ်နသးပ့ၤနီၣ်ကစၢ်ခရံာ်တူၢ်သံအသးလၢနဂီၢ်ဧါ. နမ့ၢ်တသးပ့ၤနီၣ်ဘၣ်န့ၣ် နကဘၣ်ဆိၣ်ဂ့ၤလီၤ. ယဖးဘၣ်တၢ်ကွဲးဖိတတီၤတဲဝဲဒၣ်, ပှၤနီၢ်ဒီမါဝၤအိၣ်ခံဂၤ အနံၣ် 80, အနံၣ် 80 ဖဲဖဲအံၤဒုး ပတၢ်အိၣ်ဖှိၣ်ပှၤနံၣ် 80 အိၣ်နီတဂၤဘၣ်နီၤ. ယဆိကမိၣ်ဒီး ယမ့ၢ်အိၣ်နံၣ် 80 ဒုး ဘၣ်လီၤယကလီၤဖိသၣ်တဂ့ၤ. အဝဲ ယၤန့ၣ် ခဲခဲအံၤန့ၣ် ယဘၣ်ကွၢ်ဆၢၣ်မဲာ်တၢ်တခါ, ယသးပ့ၤနီၣ်တၢ်ဆူၣ်မး, ယသးပ့ၤနီၣ်တၢ်ဆူၣ်အဃိဒီး ယဘၣ် ယတၢ်ဖံးတၢ်မၤတခါတခါန့ၣ် ယအိၣ်ဒီး assistant ဒီး Victoria မိၢ်ဘၣ်မၤစၢၤယၤ, လၢပူၤကွံာ်မုၢ်ဟိန့ၣ် ယဒၢးကါဒီးစဲးလၢပၢ်တဘျီ, လၢယဆ့ၣ်နီၤလၢယဂီၤလီၤ ယက့ၤဒၢဒၣ်ယဂီၤလီၤဖဲအကါပူၤ ယပာ်လီၤယၤဝံၤ ယက့ၤလၢ ယက့ၤဒီး ယဟးဃုပသ့ဒီး ယက့ၤဒၢဒၣ်န့ၣ် တနွံခံနွံ ယတဲယမါဒူၣ်ဘၣ် မ့ၢ်တဲဘၣ်ယိၣ်လၢကအ့ၣ်လိာ်သးလီၤ. အိၣ်ဒီးယ driver license ယ credit card အဝဲယတၢ်အိၣ်ခဲလၢာ်, safety card မး ယလီၤကီဒိၣ်လၢ safety card ဃီ တဲတဘူၣ်ဘၣ် ဟးဃုပသ့နီၤကါလၢ driver license အိၣ်ဘၣ်ဒီးလါယၤဝဲဒၣ်, ဒီး အိၣ်တ့ၢ်လၢကလဲၤ cancel လီၤ. ဒီးဆၢလၢဘၣ်တဲ ယကိာ်ဖိအိၣ်တဟါတဲ အါအိၣ်တတဲ သးပ့ၤနီၣ်တဲဖဲန့ၣ် နက့ဒီလီၤတၢ်လၢကပကစၢ် တၢ်ဆၢဖးတတဲ အဃိဒီးတၢ်သးပ့ၤနီၣ်တခါအံၤ အဝဲ တဂ့ၤလၢပဂီၢ်, အဃိန့ၣ်ပှၤကွဲးဒၣ်တဲဝဲ anyone have problem with your memory? အဝဲဒီမါဝၤခံဂၤနံၣ် 80 လံ, အတၢ်ဂ့ၢ်ကီအိၣ်လၢသးပ့ၤနီၣ်ဆူၣ်ဃီဒီး အဝဲသ့ၣ်ဘၣ်လဲၤ check ကါလၢ doctor န့ၣ် တဲပျးဝဲဒၣ် doctor ဧၢ, ပဝဲဒၣ်ပဒီမါဝၤခံဂၤအံၤမ့ၢ် နဆိကမိၣ်ဘၣ် ပမ့ၢ်အဲၣ်လီၤကွံလိာ်သးတုၤလၢနံၣ် 80 န့ၣ် ကလီၤအဲၣ်ယၤနီၤ, လီၤဖိသၣ်ဖဲန့ၣ် လီၤအဲၣ်လီၤကွံဖဲန့ၣ်, တဲဝဲဒၣ်လၢ တၢ်လၢ ပတၢ်ဂ့ၢ်ကီအိၣ်တခါ ကသံၣ်သရၣ် check ဘၣ်န့ၣ် အနီၢ်ခိက့ၢ်ဂီၤမနုၤလၢပှဲၤခဲလၢာ်လီၤ, တၢ်ဂ့ၢ်ကီအိၣ်မနုၤလဲၣ်, သးပ့ၤနီၣ်တၢ်ဆူၣ်. အဃိဒီးကသံၣ်သရၣ်ဟ့ၣ်ကူၣ်ဝဲသ့ၣ်ကဲ ဂ့ၤလံ, တၢ်ခဲလၢာ်သုခံဂၤန့ၣ် သုကဘၣ်မၤအိၣ်တခါလီၤ. သုကဘၣ်ကွဲးနီၣ်တၢ်. သုမ့ၢ်ထံၣ်ကိးလီၤဝဲလဲၤလၢ ဆိုင် မ့ၢ်ဧါ, တလံၤတက့ၢ်န့ၣ်ဧါ, ပဆိကမိၣ် တၢ်ယဲဘၣ်မၤတလံၤတလဲၣ်, ကိးလီၤဝဲမုၢ်ဒူၣ်န့ၣ် တလံၤဒ်အီၤ ဘၣ်ပှ့ၤလီၤတခါတခါတခါ. အဃိန့ၣ် doctor ဟ့ၣ်ကူၣ်ဝဲသ့ၣ်လၢ သုကဘၣ် note, သုကဘၣ်ကွဲးနီၣ်ဃာ်တၢ်လၢတနံၤတနံၤသုကမၤခဲလၢာ်လီၤ. အဝဲသ့ၣ် အုၣ်လီၤ doctor okay ဟါဝဲဒီမါဝၤခံဂၤ ဆ့ၣ်နီၤကွၢ်တၢ်ဂီၤမူလီၤ. ဆ့ၣ်နီၤကွၢ်တၢ်ဂီၤမူလီၤ ဖုဘၣ်ယံၤဟိးလီၤ. အမါယါ နကလဲၤဝဲလဲၣ်. Go to the kitchen. တၢ်ကလဲၤလၢဖၣ်ကပူၤ. တဲဝဲဒၣ်နမ့ၢ်လဲၤလၢဖၣ်ကပူၤန့ၣ် Will you get me a bowl of ice cream? နဟဲက့ၤကၠီၤန့ၢ်ယၤ ice cream တခွးလီၤ. အမါတဲအီၤ Sure, မ့ၢ်ယဟဲက့ၤကၠီၤန့ၢ်နၤ. အမါတဲအီၤ မ့ၢ်နနီၤဘၣ် နဘၣ်ကွဲးနီၣ်ဃာ်. တဲဝဲဒၣ် No, I can remember that. ဘၣ်တိၢ်နီၣ်န့ၣ်လီၤ. တၢ်လီၤမူဘၣ်ဝဲဒၣ် အမါလီၤတၢ်သ့မးန့ၣ် ကၠိကၠိကဲးကဲးဝဲ တကၠိကဲးဒီးမူဘၣ်ဘၣ်. အဃိဒီး အမါတဲအီၤ တကးဒံးဘၣ် နမ့ၢ်ဟဲက့ၤကၠီၤန့ၢ် ice cream န့ၣ် ဟဲက့ၤထၢနုာ်န့ၢ်ဃုာ်တၢ်လၢ strawberry. အမါတဲအီၤ နနီၤဘၣ်, နီၤဘၣ်. Okay လံ. ဒီး ခံခါလံအိၣ်တခါန့ၣ် တဲဝဲဒၣ် I also would like whipped cream on top. လၢ ice cream ဖီခိၣ်န့ၣ် လူလီၤန့ၢ်သါဒီး မ့ၢ်ပှၤဖိသၣ်အီၣ်ဝံၣ်မးန့ၣ် whipped cream ဧါန့ၣ်. Okay အမါတဲနီၤဘၣ် နီၤဘၣ်. ပှၤကွဲးဒၣ်တဲဒၣ်ဖုဘၣ်ယံၤအိၣ်လၢဖၣ်ကပူၤ ကအိၣ်မံးနံး 20 ဧါ. After 20 minutes, he returned with a plate of bacon and egg. ဖုဘၣ်ယံၤဟဲကဒီးကၠီၤဝဲဒၣ်လၢထီၣ်ညၣ်သိတၢ်သးတရ့ၣ်တရ့ၣ်အိၣ်ဂၤန့ၣ်မး, တဆီဒံၣ် ဒီးအမါနာ်က့ ထၢမံၤထၢမးယံၤ တဲဝဲဒၣ်မ့ၢ်ယကိၣ်ပိာ်မုၣ်အိၣ်ဖဲလဲၣ်. အဃိဒီး ပမ့ၢ်အိၣ်လၢလံၤဒုးပှၢ်တီၤဆၢကတီၢ်န့ၣ် ပကကဲထီၣ်ပှၤလၢအသးပ့ၤနီၣ်တၢ်သ့. တနံၤညါအံၤန့ၣ် ပကဆိကမိၣ်က့ၤ မ့ၢ်ပသးပ့ၤနီၣ် ပကစၢ်ယ့ၣ်ၡူးခရံာ် တူၢ်သံအသးလၢပဂီၢ်ဧါ. Next န့ၣ် လံာ်ဝံမံကၤ ဆၢဒိၣ် 6 ဆၢဖိ 4 တုၤလၢ 5 န့ၣ် မ့ၢ်မးယဒုးဟးထီၣ်ကွံာ်နၤလၢကီၢ်အဲၤကူပတူးအပူၤ, ဒီးပှ့ၤက့ၤနၤလၢပှၤကုၢ်ဖိအဟံၣ်ပူၤ, ဒီးယမၢလီၤစီၤမိၤၡ့ဒီးစီၤအၤဟရိၣ်ဒီးနီၢ်မံရံယၤလၢနမဲာ်ညါလီၤ. ယပှၤဂီၢ်မုၢ်သ့ၣ်ဧၢ, သ့ၣ်နီၣ်ထီၣ်က့ၤ တၢ်လၢမိၤအးအစီၤပၤဘၤလးကူၣ်ဝဲဒီးတၢ်လၢစီၤပဂီၢ်ဖိခွါစီၤဘၤလးစံးဆၢအီၤန့ၣ်, သ့ၣ်နီၣ်ထီၣ်က့ၤ တၢ်မၤအသးလၢစံးတံးပၢၢ်လၢကံလကၤလး ဒ်သိးသုကသ့ၣ်ညါယွၤအတၢ်တီတၢ်လိၤန့ၣ်တက့ၢ်. ပမ့မ့ၢ်ပှၤလၢအဲၣ်တူၢ်အဲၣ်ယွၤ, ပာ်ကစၢ်ယ့ၣ်ၡူးခရံာ်လၢပသးကံၢ်ပူၤန့ၣ်, ပသ့ၣ်ညါဘၣ်လၢပှၤအံၣ်စရ့လးဖိ, ပှၤမ့ၢ်ကူၣ်အၢကူၣ်သီဆိၣ်အၢဆိၣ်သီဝဲသ့ၣ် ထဲလဲၣ်ထဲလဲၣ်ဘၣ်ဆၣ်သနာ်က့န့ၣ်, တၢ်ကူၣ်အၢကူၣ်သီတၢ်ဆိၣ်အၢသ့ၣ်တဖၣ်န့ၣ် ကဲထီၣ်က့ၤလၢတၢ်ဆိၣ်ဂ့ၤန့ၣ်လီၤ. အကတၢၢ်တ page လီၤ, လၢခံကတၢၢ်လီၤ. တနံၤညါအံၤန့ၣ် ပသ့ၣ်ညါဘၣ်လၢ ပကစၢ်ယ့ၣ်ၡူးခရံာ် အစီၢ်နီၤခိၣ်အမုၢ်နံၤ, ပကတဲဒ်န့ၣ်ပတဲသ့, မ့ၢ်ဒ်သိးဒီး ကဒုးသ့ၣ်နီၣ်ထီၣ်က့ၤ ပဝဲဒၣ်ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်ဘၣ်ဃးဒီး တၢ်တူၢ်ဆါခီၣ်ဆါအသးလၢပဂီၢ် suffering လၢပနီၢ်ဆံးကါပှၤသးဝံၣ်န့ၣ် အကပၤဘၣ်တၢ်စဲးအီၤလၢဘီ, ပဝဲဒၣ်ပှၤမ့ၢ်စဲးဘၣ်လၢဘီပကိးကဲ ပကိးပသူဂၤဂ့ၤ, death အတၢ်သံ, အတၢ်ဂၢ်လီၤသွံၣ်, ဒီး အတၢ်မၤဝံၤအတၢ်မၤလၢ သ့ၣ်ဖျၢၣ်ထူၣ်စုညါအလိၤ, ဒီးတကးဒံးဘၣ်အဝဲဟ့ၣ်ပှၤ new covenant တၢ်အၢၣ်လီၤအီလီၤအသီလီၤ. တၢ်အၢၣ်လီၤအီလီၤအသီ ဒ်ပစံးတၢ်အသိး, တၢ်ပျၢ်တၢ်ဒဲးဘး forgiveness of sin, ဒီးတၢ်အၢၣ်လီၤအီလီၤလၢအမ့ၢ်ဝဲဒၣ် the promise of eternal life, တၢ်မူထူယိာ်လၢပကစၢ်ယ့ၣ်ၡူးခရံာ်ကတဲာ်ကတီၤပာ်န့ၢ်လၢပဂီၢ်ကိးဂၤဒဲးန့ၣ်လီၤ. တၢ်မၤဘူၣ်သ့ၣ်နီၣ် မ့ၢ်တၢ်ပနီၣ်တမံၤလၢပကစၢ်ယ့ၣ်ၡူးခရံာ်ပာ်တ့ၢ်ဝဲ လၢပကမၤအီၤလၢတၢ်သ့ၣ်နီၣ်ထီၣ်က့ၤ အတၢ်တူၢ်သံသးလၢထူၣ်စုညါအလိၤ လၢတၢ်အုၣ်က့ၤခီၣ်က့ၤပှၤလၢတၢ်ဒဲးဘးအဂီၢ်န့ၣ်လီၤ. ကစၢ်ခရံာ်ဒုးကဲထီၣ်တၢ်အိၣ်ဖှိၣ်ဒီးစပံးထံအလုၢ်အလၢ် တဂီၤညါတဟါညါဒ်ပပာ်ဖျါတ့ၢ်သ့ၣ်အသိးလီၤ. လူၤကၣ် 22, 14, 23, ဒီးစီၤပီလူးပာ်ဖျါထီၣ်စ့ၢ်ကီးတၢ်သိၣ်တၢ်သီဘၣ်ဃးဒီးတၢ်အိၣ်ဖှိၣ်စပံးထံအလုၢ်အလၢ်, 1 ကရံၣ်သူး 11 အဆၢဖိ 23, ဒီးပှၤယူဒၤဖိဒီးအဘူးအလဲကပၤ, ဒ်စီၤမိၤၡ့ပာ်ဖျါဝဲအသိး, ဖျါဖဲ 2 မိၤၡ့ 12 အဆၢဖိ 7, မ့မ့ၢ်ပဝဲဒၣ်ပှၤခရံာ်ဖိအဘူးအလဲကပၤမ့ၢ်ဒၣ် တၢ်အိၣ်ဖှိၣ်စပံးထံအလုၢ်အလၢ်န့ၣ်လီၤ. တၢ်ကတိၤလၢခံ, ပုၢ်သ့ၣ်ဝဲၢ်သ့ၣ်ဧၢ, လၢဘူၣ်သ့ၣ်နီၣ်အဃိ, ပမ့ၢ်တၢ်တမံၤဃီဒ်သိးခဲလၢာ်လၢတၢ်အိၣ်မူအပူၤ, အဃိဒီး မ်ဒ်န့ၣ်ဒီးတဂ့ၤပသးဆံးမ့ၢ်ဂ့ၤ, ပှၤတနီၤနီၤထံၣ်လီၤသးလၢအီဘူၣ်တကြၢးဘၣ်, ယတကြၢးဘူၣ်စီဆှံဘၣ်, ခီဖျိလၢယတၢ်အိၣ်မူတလီၤဂာ်ဒံးခရံာ်ဖိဘၣ်, ယတၢ်ဆါဟံၣ်ဆါဃီတဒံးခရံာ်ဖိဘၣ်, ပှၤအိၣ်အါမးလၢထံၣ်ဆံးထံၣ်အ့ၣ်လိာ်အသး, ဒီးပှၤကွဲးဒၣ်တဲဝဲဒၣ်ပာ်ကဖၢလၢပသးမ့ၢ်ဂ့ၤ, ပှၤတနီၤနီၤအိၣ်ဘူးအိၣ်ပှဲၤဒီးတၢ်ပာ်ကဖၢအသး, အိၣ်ဒီးတၢ်အဒူၣ်အဆၢတဖၣ်မ့ၢ်ဂ့ၤန့ၣ်ဘၣ်, တဂ့ၤဘၣ်မး. အဃိဒီးတၢ်အီဘူၣ်မ့ၢ်တၢ်တခါလၢတၢ်ဒုးဆၢဖှိၣ်က့ၤပသး, တၢ်သ့ၣ်နီၣ်ထီၣ်က့ၤပကစၢ်ယ့ၣ်ၡူးခရံာ်အသွံၣ်, Martin Luther King Junior အတၢ်ကတိၤတဘီတဲဝဲဒၣ် break the wall and build bridge. တၢ်အီဘူၣ်န့ၣ် မ့ၢ်ဒၣ်တၢ်မၤလီၤပှီၢ်ဝံၤတၢ်ခိၣ်ဒူသ့ၣ်တဖၣ်, ဒီးတၢ်ဒုးစဲဘူးက့ၤ ဒီးပှၤကိးဂၤဒဲး လၢကဟဲက့ၤဆူကစၢ်ယ့ၣ်ၡူးခရံာ်အအိၣ်န့ၣ်လီၤ. ယသးဧၢ, စံးထီၣ်ပတြၢၤယွၤတက့ၢ်. ဒီးတၢ်မၤဂ့ၤတဖၣ်န့ၣ် မ်နသုတသးပ့ၤနီၣ်အီၤနီတမံၤတဂ့ၤ. Remembrance, သ့ၣ်နီၣ်ထီၣ်က့ၤ ပကစၢ်ယ့ၣ်ၡူးခရံာ်မၤလိာ်ပှၤမၤတၢ်အံၤလၢ တၢ်သ့ၣ်နီၣ်ထီၣ်က့ၤယၤအဂီၢ်န့ၣ်တက့ၢ်. ဒီးစီၤပၤအထူအယိာ်သံတသ့အိၣ်တဖျါကစၢ်တဂၤဃီန့ၣ်, မ်တၢ်ယူးတၢ်ယီၣ်ဒီးတၢ်လၤကပီၤအိၣ်ဒီးအီၤ အစိၤစိၤအဃၣ်ဃၣ်န့ၣ်တက့ၢ်. ခဲကနံၣ်အံၤ, မ်လၢပကစၢ်သးဘိယ့ၣ်ၡူးခရံာ်အဘျုးအဖှိၣ်, ပကစၢ်ယွၤအတၢ်အဲၣ်ဒိၣ် ဒီးသးမုာ်စီဆှံအတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီအဘျုးအဖှိၣ်ထူးထီၣ်တၢ်ခုကယာ်, တၢ်အံးထွဲကွၢ်ထွဲ တၢ်တိစၢၤမၤစၢၤဒီးတၢ်ဃူတၢ်ဖိးန့ၣ်, မ်ကလီၤလၢအခ့အပှၤအပျဲၢ်အဘီၣ်သ့ၣ်တဖၣ်အလိၤကိးဒံကိးနီၢ်ဂၤဒဲး, စးထီၣ်ခဲအံၤဒီးဆူညါ, ဒီးစိၤစိၤအဃၣ်ဃၣ်န့ၣ်တက့ၢ်. ကဲ ကအိၣ်ဃီတၢ်ဆိၣ်ဂ့ၤန့ၣ်, နဲကအိၣ်ဃီတၢ်ဆိၣ်ဂ့ၤန့ၣ်. လၢ ဘၣ်ကံၣ်လၢယဲဒ်အီၤ. Hello, အိၣ်ဆူၣ်အိၣ်ချ့ အိၣ်ဆူၣ်အိၣ်ချ့.